ဒီးတဂီၤညါအံၤ ယစံးဘျုးကစၢ်ယွၤ လၢကစၢ်ယွၤမၤတၢ်ဒိၣ်ထီၣ်ပဂီၢ်, ဒီးပအိၣ်ဒီးမုၢ်နံၤတဖၣ်စ့ၢ်ကီး ဒီးတၢ်လီၤလီၤဆီဆီ လၢတနံၤညါအံၤ လၢပဘၣ်စီဆှံဘၣ်က့ၤဝဲဒၣ် ပမ့ၢ်စံးဘျုးထံလံာ်စီဆှံ ဒိ အတဖိလီၤလံၤကရၢ အဝဲ ဒီးအခိၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီးန့ၣ် ယစံးဘျုးစ့ၢ်ကီးက့ၤ ပကရၢခိၣ် ပကရၢနဲၣ်ရွဲၣ် လၢ ဟ့ၣ်ယၤကဒါယၤ ယမူဒါလၢယကမၤလၤကပီၤကစၢ်ယွၤ ခီဖျိလၢတၢ်အံၤတခီအံၤနီၤ ကစၢ်ယွၤအကလုၢ်ကထါ လၢတဂီၤညါန့ၣ်လီၤ. မဟါကဒီးအါသီစ့ၢ်ကီးဘၣ် ခံသီသၢသီဒီပုၢ်ဝဲၢ်န့ၣ် ဒိၣ်ဒီးဖးဒိၣ် လၢမီထိၣ်ပူၤလီၤ, မီထိၣ်ပူၤန့ၣ် မီထိၣ်ချ့ဂ့ၤ အဝဲဒၣ်မၢလီၤသးညီလၢ အထံၣ်ယၤယအိၣ်လၢမီထိၣ်ပူၤဒီး အဝဲမၢယၤ လၢယကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ ဒ်ပမ့ၢ်ပှၤမၤသကိးတၢ်အသိးဒီး ယတဂ့ၤလီၤဘၣ်, ဒီးယအိၣ်လီၤဒီးယနၢ်သပှၢ်ကတၢၢ်လၢ ကမ့ၢ်ဝဲဒၣ် ကစၢ်ယွၤ တၢ်ဃုထၢလံလီၤ. မနုၤအဃိလဲၣ်န့ၣ်ဒီး တဲဘၣ်မ့ၢ်စ့ၢ် ပကၠိလီၤလံၤအဝဲဒၣ်အံၤန့ၣ် အိၣ်ဒီးတၢ်ဘိးဘၣ်တၢ်ရဲၣ်တၢ်ကျဲၤလၢ တၢ်ကဘှီတဘီ လၢအပူၤကွံာ် ယဆိကမိၣ် ဘူးလါနံၣ်လါဆံဃၢဃာ် လၢအပူၤကွံာ် အိၣ်ဒီးတၢ်ရဲၣ်တၢ်ကျဲၤ ဒီးဘၣ်ဖဲဒၣ်ယဟဲက့ၤ ဒီးယစးထီၣ်သိၣ်လိသီသီန့ၣ်ဒီး တၢ်ရဲၣ်တၢ်ကျဲၤတခါကဲထီၣ် ကဲထီၣ်ဒီးတၢ်စးထီၣ် ကွၢ်ဝဲဒၣ် ဟီၣ်ခိၣ် လၢတၢ်ကဘှီထီၣ်ဝဲဒၣ် အဝဲဒၣ် ကၠိဖိလီၤလံၤဝဲဒၣ် တၢ်လၢခံတဂၤန့ၣ် တၢ်ထံၣ်န့ၢ်ဝဲဒၣ် ဟီၣ်ခိၣ်လၢပတဲမး စီၤယိၤဟၣ်န့ၣ်ဖဲန့ၣ် ဒီးလၢခံ တၢ်ဂ့ၢ်လီၤတူၢ်လိာ် လၢကဘှီထီၣ်ဝဲဒၣ်ဖဲန့ၣ်လီၤ. ဒီးဖဲဒၣ်အလဲၤဒီးပတဲမး ပျၢ်လီၤဝဲဒၣ်တၢ်လၢဘါယွၤလၢပှၤဖဲန့ၣ် ခီယပၢ်စ့ၢ်ကီး ယပၢ်လၢပှၤကျါ ဒီးပဘါသကိးယွၤ ဒီးလၢခံကတၢၢ်အီၤဒ်န့ၣ်ဒီး ဘၣ်ဘှီထီၣ် ဘှီထီၣ်ဝံၤဒီး ပမ့ၢ်ဘၣ်တဲန့ၣ် လၢခံအီၤဒ် ခီဖျိသးလၢ ယိၤထံကီၢ်ပှၤမၤတၢ်သ့ၣ်တဖၣ် ပမ့ၢ်ဂ့ၤ ပလံၤသ့ၣ်တဖၣ်မ့ၢ်ဂ့ၤ လဲၤကဒီးဖဲန့ၣ်ခဲအံၤခဲအံၤဒီး တၢ်လီၢ်တတီၤန့ၣ် ပတဲမးမ့ၢ်ဒိၣ်ဒီး ပှၤဒ် ပလံၤပလဲၣ်တအိၣ်ခဲလၢာ်ခဲဆ့ဘၣ် လၢအိၣ်ဖဲန့ၣ်ဒီး အိၣ်ဒီးတၢ်ဘါယွၤဘၣ်ဘှီစ့ၢ်ကီး ဒီးပလဲၤအိၣ်က့ၤတဘူၣ်စ့ၢ်ကီး ဘၣ်ဖဲပတၢ်အိၣ်န့ၣ် ပလဲၤအိၣ်က့ၤဝဲဒီးတဘူၣ်ဘၣ်အဃိဒီး လၢခံကတၢၢ်အီၤဒ်န့ၣ် အိၣ်ဒီးတၢ်ဒိးတၢ်မုၢ်လၢ် လၢ တၢ်ကဆိကမိၣ်တက့ၢ်လၢအဂၤတတီၤ, ဒီးကစၢ်ယွၤဘျီဃီလီၤ ကဆိကမိၣ်ဒီးပထံၣ်ကဒါလီၤ အသီတတီၤလၢမ့ၢ်ဝဲဒၣ်တၢ်လီၢ်ဖဲအံၤန့ၣ်လီၤ. တၢ်ထံၣ်လံ ဒီးတၢ်ဂ့ၢ်အီၤ ကီဒ်န့ၣ် အိၣ်ကဒီးလၢ ပကဘၣ်ပှ့ၤကဒီးဟီၣ်ခိၣ် ပကဘၣ်ဘှီထီၣ်ကဒါက့ၤ ဒီးပဝဲဒၣ်န့ၣ် ပကဘၣ်ဆါန့ၣ်လၢ ပဘၣ်ဖးဒီးလၢပကဆါ ကစၢ်ယွၤတၢ်ကတဲာ်ကတီၤ အဃိဒီး ပဆါက့ၤအီၤဒီး ပတဲမၤကဲလၢတစ့ဘၣ်လီၤဘၣ်စး ဒီး လၢခံဒီး ပှ့ၤပှ့ၤဘၣ်က့ၤဟီၣ်ခိၣ်ဖဲအံၤ ဒီးဖဲတၢ်ဟဲလၢာ်လီၤကဒါက့ၤ ဟံၣ်ဆူၣ်ခံဘျီတဘျီ ယအိၣ်ဒီးဖဲအံၤဒီး အဝဲဒၣ်တမံၤန့ၣ် ယတဲမ့ၢ်ဘၣ်တဲကစၢ်ယွၤဘျီဃီ ယဘၣ်တူၢ်ဘၣ်လၢခံဘျီတဘျီ ဖဲအံၤန့ၣ် တၢ်တဂီၤန့ၣ်အိၣ် ပှၤကသးသိ ပှၤတဆါက့ၤယၤန့ၣ်လီၤ ဒီးပတၢ်လၢာ်လီၤဒီး လၢကစၢ်ယွၤဘျီဃီအဃိန့ၣ် ပတဲမး လၢခံကတၢၢ်အီၤဒ်န့ၣ် ဘၣ်ဃူဒီးအီၤ ဒီးခဲလၢာ်ခဲဆ့န့ၣ် ပတဲမးလၢ ဘၣ်လီၢ်ဘၣ်စးဝဲ ဘၣ်လီၢ်ဘၣ်စးဝဲလီၤ. ဒီးပကွၢ်ကဒါက့ၤ ကွၢ်ကဒါက့ၤ ခဲလၢာ်ခဲဆ့လၢခံကတၢၢ်န့ၣ် ကစၢ်ယွၤမၤတၢ်အိၣ်ဒီးကတီၢ်လၢ တုၤလၢ်လၢ်ကတီၢ်ဒၣ်ဝဲန့ၣ်လီၤ. ပကၠိဖိလီၤလံၤ ကဘှီထီၣ်ဝဲဒီးအိၣ်ဒီးတၢ်ဒိးဘၣ်တၢ်ရဲၣ်တၢ်ကျဲၤ ဒီးပမၤတၢ်တဘျီတခီၣ်န့ၣ်ဒီး ပမ့ၢ်မၤတဲန့ၣ် ဒ်ပဆိကမိၣ်ဒိၣ်ဘၣ်အသိးန့ၣ် တလဲၤတၢ်ဘၣ်ပလီၢ်ဘၣ်တၢ်ပှၤဂ့ၢ်ပှၤဝီဘၣ် တၢ်လံာ်စီဆှံတဲဒီးတၢ်မၤပှၢ်သ့ၣ်တဖၣ်လၢခီဖျိသးအိၣ်ဝဲ ဘၣ်ဆၣ်သနာ်က့ဒီး ခီဖျိသးလၢ ကစၢ်ယွၤ တၢ်ဆၢကတီၢ်စ့ၢ်ကီးဒီးပတဲမးလၢခံကတၢၢ်အီၤဒ်န့ၣ် ခဲလၢာ်ခဲဆ့န့ၣ် ကဲသိးထီၣ်ပှၤကဒီးန့ၣ်လၢကစၢ်ယွၤဘျီဃီလီၤ. အဃိဒီး တနံၤညါအံၤတဂီၤညါ ပဘၣ်စီဆှံဘၣ်က့ၤဝဲဒၣ် ဝဲဒၣ်တဖျၢၣ်ညါအံၤန့ၣ်လီၤ. အဃိဒီးလီၤဆီဒၣ်တၢ်လၢတၢ်ဘၣ်စီဆှံက့ၤဝဲဒၣ် လၢတဂီၤညါအံၤန့ၣ် မ့ၢ်ဒၣ် လၢတၢ်ဟ့ၣ်ဂံၢ်ဘါသကိးက့ၤတၢ်လၢကစၢ်ယွၤကလုၢ်ကထါန့ၣ်လီၤ. ပှၤကိးဒ်နီၢ်ဂၤဒဲး ပမ့ၢ်တလံၤပှၤလၢအမၤကစၢ်ယွၤတၢ်ဖံးတၢ်မၤ အဃိဒီးလၢပကဘၣ် သိးက့ၤသးက့ၤလီၤတၢ်ဒ်အလီၢ်ဘူးဘၣ် ပနၢ်ပၢၢ်ခဲလၢာ်လံ. ဘၣ်ဆၣ်နာ်က့လၢတၢ်ဟ့ၣ်ဂံၢ်ဘါလီၤက့ၤတၢ်သကိးသကိးန့ၣ် ယဃုထၢလံာ်စီဆှံ မ်တၢ် ပှၤပာ်ဖျါပၢၤဝံၤလံ. လၢတတီၤဖဲကလီးစဲအဆၢဒိၣ် 3 အဆၢဖိ 23 ဒီး 24 န့ၣ်တဲဝဲဒၣ်, ဒီးကယဲၢ်သုမၤတၢ်တမံၤလၢ်လၢ်, မၤလၢသူၣ်ကံၢ်သးလဲ, ဒ်လၢကစၢ်အသိး, ဒီးတမ့ၢ်ဘၣ်ဒ်လၢပှၤကညီအသိးဘၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢ သုကဒိးန့ၢ်ဘၣ်လၢကစၢ်အစုပူၤ, တၢ်ဟ့ၣ်ဘၣ်ဃးဒီးတၢ်မ့ၢ်တၢ်န့ၣ်လီၤ. အဂ့ၢ်ဒ်အံၤ, သုမၤကစၢ်ခရံာ်အတၢ်လီၤ. အဂ့ၢ်ဒ်အံၤ, သုမၤကစၢ်ခရံာ်အတၢ်လီၤ. ဒီးခံဒီးလီၤဝဲ 2 တံၤမသ့း အဆၢဒိၣ် 2 အဆၢဖိ 9 ဒီး 7 အဝဲန့ၣ် မ့ၢ်ဝဲဒၣ်စီၤပီလူးဒိလီၤဝဲဒၣ်အလီၤဆီဒၣ် ပှၤလၢမၤကစၢ်ယွၤဒီးဖံးတၢ်မၤသ့ၣ်တဖၣ်အံၤန့ၣ် ဟ့ၣ်ဒိဟ့ၣ်တဲာ်ဝဲလီၤလၢ ပှၤမၤဝဲဒၣ်ဟီၣ်ခိၣ်အတၢ်မၤ, ပှၤမၤတီၢ်ဝဲဒၣ်ထူအစ့ထူအပှဲၤဒီး ပှၤမၤဟီၣ်ခိၣ်အတၢ်မၤလီၤ. အဃိန့ၣ်ဒီး အံၤန့ၣ် တနံၤညါအံၤ တဂီၤညါအံၤ လၢတၢ်ဟ့ၣ်ဂံၢ်ဘါလီၤသကိးတခါန့ၣ် ဘၣ်ထွဲဒီးလံာ်စီဆှံ ခံဒီဝံၣ်န့ၣ် ယ ဃုထၢဝဲ ပာ်လီၤဝဲတၢ်ဂ့ၢ်လၢမ့ၢ်ဝဲဒၣ် မ်နတၢ်မၤအိၣ်ဒၣ်အခီပညီတက့ၢ်. မ်နတၢ်မၤအိၣ်ဒၣ်အခီပညီတက့ၢ်. ပမ့ၢ်တဲလၢကလၤဝါဒ်န့ၣ် make your work count, make your work count. တၢ်လၢနဖံးအီၤမၤအီၤအံၤန့ၣ် မ်ကအိၣ်ဒၣ်အခီပညီ, မ်တၢ်ဂံၢ်အီၤကဘၣ်သ့, တၢ်ပာ်ပနီၣ်အီၤကဘၣ်သ့, မ်တၢ်အခီပညီကဘၣ်အိၣ်ဝဲန့ၣ်တက့ၢ်. အဃိဒီး ပမ့ၢ်ဘၣ်တဲန့ၣ် ပတၢ်အိၣ်မူအပူၤအံၤန့ၣ် ပမ့ၢ်သ့ၣ်ညါသ့သ့အသိးန့ၣ် ပအိၣ်ဝဲဒၣ်ဒီးတၢ်လိၣ်မိၢ်ပှၢ်သၢမံၤ, ပသ့ၣ်ညါကိးဂၤဒဲးလီၤ. တၢ်လိၣ်မိၢ်ပှၢ်တမံၤန့ၣ်မ့ၢ်ဒၣ်လၢတၢ်အီၣ်တၢ်အီ, ပှၤကညီကိးဂၤဒဲးန့ၣ် ပှၤအီၣ်တၢ်, ပအီၣ်တၢ်ဃိပဂံၢ်ပဘါအိၣ်, ပအီၣ်တၢ်ဃိဒီးပဖံးပမၤတၢ်သ့မၤတၢ်ကဲ, ပအီၣ်တၢ်ဃိဒီးပလဲၤပက့ၤသ့. အဃိဒီး ပှၤကညီပှၤဟီၣ်ခိၣ်ဖိန့ၣ် တပူၤဒီးတၢ်အီၣ်ဘၣ်အဃိဒီး တၢ်လိၣ်သ့တမံၤန့ၣ်လၢပှၤကအီၣ်ဘၣ်အီဘၣ်အဂီၢ် လၢတၢ်အီၣ်တၢ်အီအဂီၢ်, ဒီးပှၤကညီတၢ်လိၣ်မိၢ်ပှၢ်ခံခါတခါလၢတအိၣ်ဘၣ်တသ့အီၤန့ၣ် မ့ၢ်ဒၣ်တၢ်ဘူၣ်တၢ်ကၤ, တဲဘၣ်တၢ်ဘူၣ်တၢ်သိၣ်လီၤ. အဃိဒီးလၢတၢ်စံးတၢ်ပၢအဂီၢ် ပလိၣ်ဘၣ်ဝဲဒၣ်တၢ်ဘူၣ်တၢ်သိၣ်, လၢတၢ်ဖျါကျံဖျါလၤ တၢ်ဆဲးတၢ်လၤအဂီၢ်စ့ၢ်ကီး ပလိၣ်ဘၣ်တၢ်ဘူၣ်တၢ်သိၣ်, လၢတၢ်အိၣ်ဆူၣ်အိၣ်ချ့အဂီၢ် ပလိၣ်ဘၣ်တၢ်ဘူၣ်တၢ်သိၣ်, အဃိဒီးပှၤကညီကိးဂၤဒဲးန့ၣ် ကဘၣ်ဘူၣ်ကဘၣ်သိၣ်, ဒီးတၢ်လိၣ် သၢမံၤတမံၤ လၢတအိၣ်ဘၣ်တသ့အီၤန့ၣ် မ့ၢ်ဝဲဒၣ်တၢ်အိၣ်တၢ်ဆိးလီၤ. တၢ်အိၣ်ကဒုအလိၤ, တၢ်လိၣ်လၢပအိၣ်ဝဲတၢ်ဆိးဝဲအဂီၢ်န့ၣ်လီၤ. အဃိဒီးလၢတၢ်အိၣ်တၢ်ဆိးအဂီၢ်, တၢ်အိၣ်ကဒုအဂီၢ်, တၢ်အိၣ်ဘှံးအိၣ်သါအဂီၢ်န့ၣ် ပထံၣ်ဘၣ်လၢဟီၣ်ခိၣ်ချၢအံၤန့ၣ် အိၣ်ဝဲဒၣ်ဒီး ပတဲမးတၢ်သူၣ်ထီၣ်သ့ၣ်တဖၣ်, တၢ်သူၣ်ထီၣ်သ့ၣ်တဖၣ် အမ့ၢ်သူၣ်ထီၣ်သ့ၣ်တဖၣ်န့ၣ် ပကိးဝဲဒၣ်လၢ ဟံၣ်မး, ဟံၣ်န့ၣ်မးန့ၣ် အိၣ်လၢတချုးကလုၢ်အံၤ တမၤဟံၣ်သ့ အတနီၤနီၤန့ၣ် ကဘီဟံၣ်ဒိၣ်ဒိၣ်ထီထီတန့ၢ်ဘၣ်. အဃိဒီးပဝဲဒၣ်ဝဲဒၣ်ဟံၣ်သ့, တနီၤနီၤန့ၣ် ခီဖျိသးလၢ ပအိၣ်ကဒုတစိၢ်တလီၢ် တစိၢ်ဖိအဃိဒီး ပတဲမး ဘီဒၣ်ဝဲဟံၣ်သ့ ဒီးတစိၢ်ဖိတလီၢ်ဖိ နာ်က့တပာ်နီတမံၤဘၣ် တလၢာ်အါဘၣ်. တနီၤနီၤန့ၣ် ခီဖျိသးလၢလိၣ်ဘၣ် ခုၣ်, တဘျီဘျီဟံၣ်ဒဲးန့ၣ်အိၣ်, အဝဲမ့ၢ်မၤဟံၣ်ဒဲးအီၤဒ်န့ၣ်ဒီး ခုၣ်တကဲဝဲဒၣ်ဝဲန့ၣ် ဘီဝဲဟံၣ်ဒဲး, ဒီးတနီၤနီၤဒ်န့ၣ် ဟံၣ်တနီၤနီၤဒ်မ့ၢ်ဒၣ်ဟံၣ်သ့ဘၣ်, တုၤလၢညါဒ်ထံၣ်ဘၣ်အါတက့ၢ် ခဲခဲအံၤဒ်န့ၣ် တထံၣ်ဘၣ်အါလၢၤဘၣ်. ဒီးတဲမးဟံၣ်အဂၤတဒု ပကိးလၢဟံၣ်ဒဲး, မ့မ့ၢ်ကၠိဆၢကတီၢ်ခဲအံၤန့ၣ် လၢခိၣ်လၢဂံၢ်သ့ၣ်တဖၣ် ဒီးဒ်ဒီး ထံချၢကီၢ်ချၢအမဲရကၤသ့ၣ်တဖၣ်ဒီး ယဆိကမိၣ်ဟံၣ်ဒဲးဟံၣ်သ့ဘၣ်တအိၣ်လၢၤ, ပအိၣ်ဒၣ်လၢဟံၣ်ဒဲး, ဒီးပှၤလၢအကျိၣ်စ့အိၣ်ဒီးမၤဝဲန့ၣ်သ့ၣ်တဖၣ်န့ၣ် မၤဒီးဝဲဟံၣ်ဒဲး, ဒီးဒ်န့ၣ်အသိးစ့ၢ်ကီး ဟံၣ်အဂၤတခါန့ၣ် ပကိးဝဲဒၣ်လၢ apartment, condominium, အဝဲဒၣ်ဒ်န့ၣ် ပတဲလၢဟံၣ်သ့စ့ၢ်ကီး, ပှၤတနီၤနီၤန့ၣ် ကစၢ်ဟံၣ်ဒၣ်ဝဲ တဲလၢ house န့ၣ် လၢကစၢ်သ့ဒီး မ့ၢ်အိၣ်ဘၣ်ဆၣ်သနာ်က့ဒီး အဝဲသ့ၣ်အိၣ်ဝဲဒၣ်လၢ apartment မ့ၢ်ဘၣ်ဒီး အဝဲသ့ၣ်အိၣ်ဝဲဒၣ်လၢ condominium သ့ၣ်တဖၣ်အိၣ်ဝဲဒၣ်စ့ၢ်ကီး လၢတၢ်အိၣ်ကဒု အိၣ်ဆိးအဂီၢ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး တၢ်သူၣ်ထီၣ်ဒ်အမ့ၢ်ခံခါတခါဒ်န့ၣ်ဒီး အမ့ၢ်ဝဲဒၣ်တဲမး dormitory ကိးလၢ boarding, ပှၤကသ့ၣ်ညါလၢ boarding, boarding, အဝဲန့ၣ်စ့ၢ်ကီးန့ၣ်မ့ၢ်ဒၣ်လၢတၢ်အိၣ်ကဒုအဂီၢ်, ဘၣ်ဆၣ်ဒၣ်ပသူအါတက့ၢ်လၢပတဲမးလၢ အပှၤကၠိဖိသ့ၣ်တဖၣ်မ့ၢ်ဂ့ၤ လၢကမၤလိတၢ်ဒီးကအိၣ်ဝဲဒၣ်တစိၢ်တလီၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပှၤလၢဃုတၢ်လိၣ်တၢ်ကျဲဘၣ်ဝဲဒီး ဘၣ်တၢ်ဘီဒီးဘၣ်တၢ်ကတဲာ်ကတီၤန့ၣ်လီၤ. ဒ်န့ၣ်အသိးတၢ်သူၣ်ထီၣ်အဂၤတခါ လၢအမ့ၢ်ဝဲဒၣ် church မး တၢ်ဘါယွၤသရိာ်, အဝဲန့ၣ်တမ့ၢ်လၢ ပကအိၣ်ကဒု ဒီးပကမံကဂဲၤ ဒ်သိးလၢဟံၣ်လၢဃီ လၢနီၢ်ခိနီၢ်ခီဘၣ်, မ့ၢ်ဒၣ်လၢ တၢ်ဟံးန့ၢ်က့ၤဝဲဒၣ် တၢ်အိၣ်ဘှံးလၢနီၢ်ခိဒီး တၢ်ဟံးန့ၢ်က့ၤဝဲဒၣ် တၢ်ဂ့ၢ်အဘါထုကဖၣ်လၢပလဲၤ, ဒီးမ့ၢ်စ့ၢ်ကီးတၢ်ရ့လိာ်သးကစၢ်ယွၤအလီၢ် တၢ်ကူၣ်ထီၣ်ဘါထီၣ်အလီၢ်ဒီး ပအိၣ်ဒီးပတဲမး အသရိာ် ဒီးပူၤဘျီၣ်သ့ၣ်တဖၣ် ဒီးတၢ်လုၢ်ဟံၣ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ပအိၣ်ဒီးတၢ်သူၣ်ထီၣ်အဂၤတကလုာ် လၢအမ့ၢ်ဝဲဒၣ်ပကိးလၢကၠိ မ့ၢ်ဂ့ၤ, ဒီးတၢ်မၤလိအလီၢ် အဝဲန့ၣ်ဒ်န့ၣ် မ့ၢ်ဒၣ်လၢ ပမၤလိတၢ် ဒ်သိးဒီးသုကကူၣ်တကဲတဂ့ၤ ဒီးဒ်သိးဒီး ကဘၣ်လိာ်ဘၣ်စးအဂီၢ်န့ၣ် ပတဲမး အိၣ်စ့ၢ်ကီးတၢ်သူၣ်ထီၣ်, အဃိဒီးပတဲမးပအိၣ်ဒီး ပတဲမးပှၤကညီတၢ်လိၣ်န့ၣ် အိၣ်ဒီးတၢ်အီၣ်တၢ်အီ တၢ်ကူတၢ်သိးဒီးတၢ်အိၣ်တၢ်ဆိး လၢတၢ်အိၣ်တၢ်ဆိးလံဒၣ်လဲာ်န့ၣ် ပအိၣ်ဒီးတၢ်သူၣ်ထီၣ်သ့ၣ်တဖၣ်, ဒီးလၢအကျါန့ၣ် တနံၤညါအံၤန့ၣ် တၢ်သူၣ်ထီၣ်လၢမ့ၢ်ဒီး ဖိစ့ၢ်ကီးဒီး ရူ မ့မ့ၢ်ဒီး weather ဒ်စ့ၢ်အသိး တၢ်သူၣ်ထီၣ် နမ့ၢ်ထဲဟံၣ်ဘၣ် နမ့ၢ်ထဲတၢ်ဘၣ်ယွၤသရိာ်ဘၣ် နမ့ၢ်ထဲကၠိ နမ့ၢ်ထဲ border နမ့ၢ်ထဲတၢ်သ့ၣ်တဖၣ်န့ၣ် အိၣ်စ့ၢ်ကီးဒီး ရူ အိၣ်စ့ၢ်ကီးဒီး weather န့ၣ်လီၤ. ဒီး weather စ့ၢ်ကီးန့ၣ် အိၣ်ဒံးဒီး မ့မ့ၢ်တမ့ၢ်မ့ၢ်ဒံး လဲၤမၤ weather ရူ office တနီၤန့ၣ် မ့ၢ်လၢ ဝ့ၢ်ပူၤန့ၣ် ပှၤတၢ်တဲ ပှၤတၢ်လီၤဆ့ၣ်နီၤ စပွဲသ့ၣ်တဖၣ်လၢ ပလဲၤဒီး အိၣ်ဖှိၣ် တကၠိတလိၣ် ဘၣ်ဆၣ်သနာ်က့ဒီး weather အဂၤတဘ့ၣ်ဂ့ၤဟီဒ်န့ၣ် အိၣ်ဝဲဒၣ်ဒီးတၢ်အိၣ်ဒီးတၢ်ဖီမ့ၢ်လိၣ် အိၣ်ဝဲဒၣ်ဒီး ပသ့ၣ်ညါအသိးလၢပသ့ၣ်ညါဝဲ ခဲခဲအံၤန့ၣ် အိၣ်ဝဲဒၣ်ဒီးပှၤမၤတၢ်ဖိသ့ၣ်တဖၣ်လၢ ပပူၤစူၢ်က့ၤဝဲဖဲ ဒီးဖံးသကိး မၤသကိး မံသကိး အီၣ်သကိး အီသကိး ဒီး ဖံးသကိးမၤသကိးဝဲန့ၣ်လီၤ. အဃိဒီး လၢတနံၤညါအံၤန့ၣ် ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤတၢ်အကျါန့ၣ် ကတဲာ်ကတီၤန့ၢ်ပှၤ ရူ ကတဲာ်ကတီၤန့ၢ်ပှၤ weather ဒီးတၢ်သူၣ်ထီၣ်လၢအမ့ၢ်ရူဒီး weather တခါအံၤ ပဒိၣ်ထီၣ်စဲး မ့မ့ၢ်လၢပတဲလၢဟံၣ်အံၤန့ၣ် ပနီၢ်ကစၢ်ဒၣ်ဝဲတဂၤအဂီၢ် မ့ၢ်ဒၣ်ထဲလၢပဟံၣ်ဖိဃီဖိအဂီၢ် လၢပကအိၣ်ကဒု ဒီး ပဟံးန့ၢ်တၢ်အိၣ်ဖှိၣ်အံၤ တၢ်ပကအိၣ်ကဆိးအဂီၢ်လီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢရူ ဒီးမ့မ့ၢ်လၢပတဲမးလၢ weather အီၤဒ်န့ၣ် တမ့ၢ်လၢထဲလၢပကအိၣ်ဘှံးဒီးဝံၤဘၣ်. မ့မ့ၢ်တခီန့ၣ် ပသ့ၣ်ညါလၢရူ weather office အိၣ်ထီၣ်လံအီၤဒ်န့ၣ် ပသ့ၣ်ညါလီၤန့ၣ် အိၣ်ဝဲဒၣ်တၢ်ဖံးတၢ်မၤလၢ ပကဘၣ်မၤအီၤလီၤ. ဒီးလၢတၢ်န့ၣ်အဃိန့ၣ်ဒီး တနံၤညါလၢတၢ်ပာ်စီဆှံက့ၤ weather ဒီး တၢ်လုၢ်လီၤက့ၤဆူကစၢ်ယွၤန့ၣ် ပတတဲဘၣ်တၢ်သူၣ်ထီၣ်အဂ့ၢ်ဘၣ်. တၢ်သူၣ်ထီၣ်ပစံးဘျုးကစၢ်ယွၤဒ် ကစၢ်ယွၤဟ့ၣ်ပှၤရူ weather လၢပကအိၣ်ကဒု လၢပကဖံးသကိးမၤသကိးတၢ်အဂီၢ် ဘၣ်ဆၣ်သနာ်က့ဒီး တၢ်လၢအရ့ဒိၣ်န့ၢ်ဒံးရူ တၢ်လၢအရ့ဒိၣ်န့ၢ်ဒံး weather တၢ်လၢအရ့ဒိၣ်န့ၢ်ဒံးတၢ်သူၣ်ထီၣ်အီၤဒ်န့ၣ် မ့ၢ်ဒၣ် ပှၤလၢအအိၣ်လၢပူၤသ့ၣ်တဖၣ် ပှၤကညီ ဒီးပှၤလၢအမၤတၢ်သ့ၣ်တဖၣ်န့ၣ်လီၤ. အဃိဒီးတၢ်ဝဲန့ၣ် လီၣ်ဖျါလၢပတၢ်အိၣ်မူပူၤန့ၣ် အိၣ်ဒီးတၢ်လၢပကဘၣ်မၤသ့ၣ်တဖၣ် အဃိဒီး Rick Warren အဝဲဒၣ် လၢအဝဲဒၣ်အတၢ်ကွဲး The Purpose Driven Life အပူၤန့ၣ် အဝဲဒၣ် တၢ်ဂ့ၢ်ခိၣ်တီအကျါတခါန့ၣ် တဲဝဲ Life is an assignment. တၢ်အိၣ်မူအံၤန့ၣ်မ့ၢ်ဝဲဒၣ် တၢ်မၤ တဲဝဲ assignment တၢ်မၤသ့ၣ်တဖၣ်လၢပကဘၣ်မၤန့ၣ်လီၤ. အဝဲဒၣ်စံးဝဲဒ်န့ၣ် အဃိဒီးပကွၢ်ကဒါက့ၤဖဲဒၣ် အ့းဖ့းစူး အဆၢဒိၣ် 2 အဆၢဖိ 10 န့ၣ်တဲဒၣ် အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ်လၢယွၤကတဲာ်ကတီၤပှၤလၢ ပကလဲၤတၢ်အပူၤန့ၣ်လီၤ. အဃိဒီးဖဲလၢ ပတၢ်အိၣ်မူအံၤန့ၣ် ကစၢ်ယွၤတ့လီၤပှၤလၢဟီၣ်ခိၣ်ဖိန့ၣ် လၢပကမၤတၢ် လၢပကဟ့ၣ်ခီဟ့ၣ်နီၤတၢ်အဂီၢ်, တမ့ၢ်ထဲလၢပကမၢလၢဝံတၢ်အဂီၢ်, ဒ်စံးအသိး ပကအီၣ်, ပကကသါ, ပကမၤပှဲၤတၢ်လီၢ်, အိၣ်ထဲဒၣ် ပကဟံးလၢာ်ကွံာ်ဝဲဒၣ် တၢ်အဂီၢ်ဘၣ်. ကစၢ်ယွၤတ့လီၤပှၤလၢပကမၤအါထီၣ်တၢ်လၢဟီၣ်ခိၣ်ချၢအံၤ, တမ့ၢ်လၢပကဟံးန့ၢ်စၢၤလီၤတၢ်လၢဟီၣ်ခိၣ်ချၢအံၤအဂီၢ်ဘၣ်. ဒ်န့ၣ်အသိးစ့ၢ်ကီး အိၣ်မူလၢဟီၣ်ခိၣ်ချၢ ကစၢ်ယွၤတ့လီၤပှၤန့ၣ် ကစၢ်ယွၤအဲၣ်ဒိးလၢ ပကဟ့ၣ်ဆၢကဒါ, ဒီးပကဟ့ၣ်ဒၣ်, ဒီးပကမၤတၢ်, တမ့ၢ်လၢပကဟံးန့ၢ်ဝံ, ပကဟံးလၢာ်ကွံာ်တၢ်လၢအအိၣ်လၢဟီၣ်ခိၣ်ချၢတဖၣ်အံၤအဂီၢ်ဘၣ်. ဒ်န့ၣ်အသိးစ့ၢ်ကီး ဖဲဖံလံးပံး အဆၢဒိၣ် 4 အဆၢဖိ 13 န့ၣ် စီၤပီလူးတဲဒၣ်လၢ ယမၤတၢ်ခဲလၢာ်သ့လၢပှၤလၢတဆံးအပူၤလီၤ. အဃိဒီးပထံၣ်ဘၣ်တၢ်ကတိၤဖဲန့ၣ် ယမၤတၢ်ခဲလၢာ်သ့, အဃိဒီးဖျါလီၤဝဲလၢ ပတၢ်အိၣ်မူန့ၣ် အိၣ်ဒီးတၢ်မၤသ့ၣ်တဖၣ်လၢပကဘၣ် အဃိဒီးကစၢ်ယွၤတၢ်လိၣ်န့ၣ် တမ့ၢ်ထဲလၢ ဒ်တၢ်မၤကၤအသိးလီၤ. ပကအိၣ်မူ ဒီးမၤလၢာ်ကွံာ်တၢ်, အိၣ်ထဲဟံးန့ၢ်တၢ်, အိၣ်ထဲမၤစၢၤလီၤတၢ် မ့ၢ်ဟ့ၣ်ခီဟ့ၣ်နီၤ မၤ မၤတၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ်လီၤ. ဖဲအံၤန့ၣ် ဒ် တၢ်ဟ့ၣ်ဂံၢ်ဘါခိၣ်တီလံဘၣ်လီၤ. မ်နတၢ်မၤအိၣ်ဒၣ်ခီပညီတက့ၢ်. ပမၤတၢ်ဒ်ဘၣ်ဆၣ်သနာ်က့ဒီး မ်တၢ်လၢပမၤအံၤ ပကဒုးကဲထီၣ်လၢအိၣ်ဒၣ်ခီပညီ, ပကဒုးကဲထီၣ်လၢတၢ်လၢအိၣ်ဒၣ်အလုၢ်အပှ့ၤ, make your count, make your work count. အဃိဒီး ကလီးစဲ အဆၢဒိၣ် 3, 23, 24 တဲမက ဒီးမ့ၢ်ယသုမၤတၢ်တမံၤမံၤလၢ်လၢ်, မၤလၢသူၣ်ကံၢ်သးလဲ, ဒ်သိးဒီးတၢ်လၢပမၤအံၤန့ၣ် အိၣ်ဒၣ်ခီပညီအဂီၢ်န့ၣ် ကလီးစဲ အဆၢဒိၣ် 3, 23, 24 န့ၣ် တဲဝဲဒၣ်, ကယဲၢ်တၢ်လၢသုမၤတမံၤလၢ်လၢ်န့ၣ် စီၤပီလူးတဲဒၣ်, မၤလၢသူၣ်ကံၢ်သးလဲ, မၤအီၤလၢကစၢ်အသိး, ဒီးတမ့ၢ်ဘၣ်လၢပှၤကညီအသိးဘၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုကတိၤန့ၢ်ဘၣ်လၢကစၢ်အပူၤ, တၢ်ဟ့ၣ်ဘၣ်ဃးတၢ်န့ၢ်သါလီၤ. အဂ့ၢ်ဒ်အံၤ, သုမၤကစၢ်ခရံာ်အတၢ်လီၤ. တဲဒၣ်, အဂ့ၢ်ဒ်အံၤ, ပှၤလၢအမၤတၢ်တတီတလိၤဘၣ်န့ၣ် ကပာ်တၢ်လၢအမၤတၢ်တတီတလိၤဘၣ်ဒီး အဃိဒီး တၢ်ကိးအမဲာ်တအိၣ်ဘၣ်ဝဲဘၣ်. အဃိဒီး ဒ်သိးဒီး ပတၢ်ဖံးသကိးမၤသကိး ဒီးတၢ်လၢပမၤသ့ၣ်တဖၣ်လၢကစၢ်ယွၤအဟံၣ်ကမၤဝဲန့ၣ် ကအိၣ်ဒီးအခီပညီ ဒီးကဘၣ်တၢ်ဝံဃုာ်အီၤ ဒီးကဘၣ်တၢ်ပာ်ပနီၣ် အဂီၢ်န့ၣ် ပအဲၣ်ဒိးဟ့ၣ်ဂံၢ်ဘါလၢက့ၤ ဒုးသ့ၣ်နီၣ်လီၤသကိးပသးလၢ တၢ်ဂ့ၢ်ဖိ 8 ထံၣ် တၢ်ဂ့ၢ်ဖိ 5 ထံၣ်န့ၣ်လီၤ. တၢ်တမံၤလၢယတဲမ့ၢ်ဒၣ် တၢ်သ့ပၢဃာ်တၢ်ဒီး ဟ့ၣ်ဆိတၢ်နၣ်ရံၣ်ဒိၣ် ဒ်သိးဒီး တၢ်လၢပမၤအံၤန့ၣ် အိၣ်ဒီးအလုၢ်အပှ့ၤ အိၣ်ဒီးခီပညီအဂီၢ်န့ၣ် တၢ်တမံၤန့ၣ်မ့ၢ်ဒၣ် တၢ်သ့ပၢဃာ်တၢ်ဒီး ဟ့ၣ်ဆိတၢ်နၣ်ရံၣ်ဒိၣ် ကလီၤဒၣ်လၢ stewardship and priorities, stewardship and priorities. အဃိဒီး ကစၢ်ယွၤဟ့ၣ်ပှၤ မူဒါလၢပကဘၣ်မၤ အဃိဒီးတၢ်မၤဝဲအံၤန့ၣ် မ်ကမ့ၢ်တၢ်မၤလၢအိၣ်ဒီးအခီပညီ တၢ်မၤလၢအိၣ်ဒီးအလုၢ်အပှ့ၤဒီးကျဲဘျုးကျဲဖှိၣ်အဂီၢ်န့ၣ် ပကပာ်သူၣ်ပာ်သးလၢတၢ်သ့ပၢဃာ်တၢ် ဒီးတၢ်သ့ဟ့ၣ်ဆိဝဲဒၣ် တၢ်နၣ်ရံၣ်ဒိၣ်သ့ၣ်တဖၣ်န့ၣ်တက့ၢ်. လူၤကၣ်အဆၢဒိၣ် 16 အဆၢဖိ 10 ဒီးလၢ 12 တဲဒၣ်, ပှၤလၢအမၤတီလၢတၢ်အစိၤအကတၢၢ်န့ၣ် ကမၤတီစ့ၢ်ကီးလၢတၢ်အါလီၤ. ဒီးပှၤလၢအမၤတတီဘၣ်လၢတၢ်အစိၤအကတၢၢ်န့ၣ် ကမၤဝဲတတီဘၣ်စ့ၢ်ကီးလၢတၢ်အါလီၤ. မၤသးဒ်န့ၣ်ဒီး လၢတၢ်စုလီၢ်တတီဘၣ်န့ၣ် သုနၤမ့ၢ်တတီဘၣ်ဒီး မ့ၢ်မတၤကအါလီၤသုလၢတၢ်စုလီၢ်လၢအနီၢ်နီၢ်တဂၤလဲၣ်. ပှၤဂၤအတၢ်န့ၣ် သုမၤမ့ၢ်တတီဘၣ်ဒီး မ့ၢ်မတၤကဟ့ၣ်လီၤသုလၢသုတၢ်နာ်သုဝဲတဂၤလဲၣ်. အဃိဒီးဝဲန့ၣ်တဲမး တၢ်သ့ပၢဃာ်တၢ်လၢကစၢ်ယွၤဟ့ၣ်သါ ဒီးကစၢ်ယွၤဟ့ၣ်ပှၤဝဲမး ပပၢဃာ်မ့ၢ်တသ့ဘၣ်ဒီး တၢ်နီၢ်နီၢ်အီၤန့ၣ် ကစၢ်ယွၤကဟ့ၣ်ပှၤဒ်လဲၣ် န့ၣ်မ့ၢ်ကစၢ်ယွၤဟ့ၣ်သါ. အဃိဒီးကစၢ်ခရံာ်သကိးဒိဝဲဒၣ်မးသဲအဆၢဖိ 25 အဆၢဖိ 11 လၢ 23 န့ၣ် ယပသ့ၣ်ညါကိးဂၤဒဲးကွၢ်ဃာ် ပှၤယဲၢ်လါ 4 လါ လါ 3 လါ, ကစၢ်တဂၤန့ၣ် လၢတၢ်လၢ်လၢယံာ် လၢဟံးတ့ၢ်အကုၢ် တဂၤ 5 တၢ်လါ, တဂၤ 2 တၢ်လါ, တဂၤ 1 တၢ်လါ, ဒီးဒ်ပသ့ၣ်ညါအသိး 5 တၢ်လါ ဒီး 2 တၢ်လါ ပၢဃာ်ဝဲ အဃိဒီး ဘၣ်ဆိၣ်ဂ့ၤပှၤလၢပှၤလၢတၢ်သူၣ်အပူၤဒီးဘၣ်တၢ်စံးထီၣ်ပတြၢၤအီၤလၢ အကစၢ်န့ၣ်လီၤ. ဒီးတၢ်လၢမၤဝဲသ့ၣ်တဖၣ်န့ၣ် အိၣ်ဒီးအခီပညီအိၣ်ဒီးဒၢးဖှီၣ်ဒီးဘၣ်တၢ်သံအီၤလၢကစၢ်တဂၤန့ၣ်လီၤ. အဃိဒီး ဒ်တဲတဂၤအသိးလီၤ. ပကပာ်သူၣ်ပာ်သးလၢသ့ၣ်ညါ တၢ်သ့ပၢဃာ်တၢ် stewardship လၢအအိၣ်ဒီးပှၤတက့ၢ်. ဒီးဒ်န့ၣ်အသိးစ့ၢ်ကီး တၢ်ဟ့ၣ်ဆိ ဒ်န့ၣ်ယတဲတဂၤအသိး တၢ်သ့ပၢဃာ်တၢ် တၢ်ဟ့ၣ်ဆိ priority တၢ်ဟ့ၣ်ဆိတၢ်လၢအရ့ဒိၣ် ယဆိကမိၣ် ပဝဲသ့ၣ်တဖၣ်လၢပမ့ၢ်ဝဲဒၣ်ပှၤလၢအမၤကစၢ်ယွၤတၢ်ဖံးတၢ်မၤ, ယဆိကမိၣ်တၢ်လၢအရ့ဒိၣ်ကသ့ၣ် ပတဲ priority န့ၣ်မ့ၢ်ဒၣ် ကစၢ်ယွၤအတၢ်ဖံးတၢ်မၤလီၤ. ပတၢ်ဖံးတၢ်မၤအခိၣ်သ့ၣ်န့ၣ်မ့ၢ်ဒၣ် ပမၤဝဲဒၣ်ကစၢ်ယွၤတၢ်မၤ, ဒ်တဲအသိးလီၤ. ကစၢ်ယွၤတၢ်ဖံးတၢ်မၤဒ်အိၣ်အါမံၤမ့ၢ်အိၣ် အါမံၤအါကလုာ်လီၤ. ဘၣ်ဆၣ်သနာ်က့ဒီး လၢအါမံၤအါမံၤအါကလုာ်အပူၤန့ၣ် တၢ်မၤအခိၣ်သ့ၣ်လၢကစၢ်ယွၤဟ့ၣ်လီၤပှၤ, ဒီးပဘၣ်ကွၢ်လၢအခိၣ်သ့ၣ်ဒၣ်ရ့ဒိၣ်မ့ၢ်ဒၣ် ကစၢ်ယွၤအတၢ်ဖံးတၢ်မၤန့ၣ်လီၤ. ဒ်တဲမုၢ်ကဘၣ်အါစုအါဘျီ ကစၢ်ယွၤဟ့ၣ်ပှၤမူဒါ, ကစၢ်ယွၤဟ့ၣ်ပှၤဖံးတၢ်မၤ ပတပၢလီၤဘၣ်, ဒီးပပျၢ်ကွံာ်အီၤ, ဒ်န့ၣ်အသိးစ့ၢ်ကီး အါစုအါဘျီ ပမၤဆိလၢတၢ်လၢအဂၤ ဝံၤမး ပမ့ၢ်ကစၢ်ယွၤလၢခံကတိၤစ့ၢ်ကီးခီလီၤက့ၤန့ၣ် ဒ်သိးလၢတၢ်မၤအခီပညီ make your work count တမံၤန့ၣ် ပာ်သူၣ်ပာ်သးလၢမ့ၢ်ဒၣ်တၢ်သ့ပၢဃာ်တၢ်ဟ့ၣ်ဆိ တၢ်ရ့ဒိၣ်န့ၣ်တက့ၢ်. တၢ်ခံမံၤတမံၤန့ၣ် မ့ၢ်ဒၣ် တၢ်ဟံးန့ၢ်မူဒါ ဒီးတၢ်ဟ့ၣ်လီၤတၢ်, တၢ်ဟံးန့ၢ်မူဒါ ဒီးတၢ်ဟ့ၣ်လီၤတၢ်လီၤ. ပှၤကိးလၢ responsibility and commitment, responsibility မ့ၢ်ဒၣ်တၢ်ဟံးန့ၢ်မူဒါ တၢ်ဟ့ၣ်လီၤတၢ်လီၤ. တကတီၢ်ဆၢ 22 24 နကထံၣ်ဘၣ်ပှၤအကုၢ်တဂၤ ဆၢထၢၣ်လၢစီၤပၤအမဲာ်ညါလီၤ. တဆၢထၢၣ်ဘၣ်လၢပှၤအမံၤဒိၣ်အသၣ်တဖၣ်အမဲာ်ညါဘၣ်. အဃိဒီး ခဲအံၤန့ၣ် ကစၢ်ယွၤဟ့ၣ်လီၤပှၤမူဒါလၢပှၤသ့ၣ်တဖၣ်အဃိဒီး ပကမ့ၢ်ပှၤသ့ၣ်တဖၣ်လၢအသ့ဟံးန့ၢ်မူဒါ ဒ်ယၤန့ၣ်ဒီး